ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါဒ်န့ၣ် ယ interview ဝဲဒၣ် ပဒိၣ်တဂၤမ့ၢ်နီၤ လၢအမ့ၢ်ဝဲဒၣ် လ့ၤက့ၢ်ကီးမူဒါခိၣ် လၢအကွၢ်ထွဲဝဲဒၣ်ပှၤဃ့ၢ်မှံဟးဖျိးဖဲန့ၣ်မ့ၢ်နီၤ လၢပှၤဟဲသုးလီၢ်သုးကျဲဖဲလ့ၤက့ၢ်ကီးဟီၣ်ကဝီၤပူၤမ့ၢ်နီၤ, အမံၤဝဲဒၣ်လၢပဒိၣ်ဖးတယၢ် ဒီးအဝဲဟံးမူဟံးဒါဖဲန့ၣ်, စးလၢလ့ၤက့ၢ်ကီးဟဲအိၣ်ထီၣ်ဝံၤအလီၢ်ခံ အဝဲ ကွၢ်ထွဲကဟုကယာ်ဝဲဒၣ်ပှၤလၢဃ့ၢ်မှံဟးဖျိးမ့ၢ်ဂ့ၤ ပှၤလၢက့ၤလီၤအိၣ်ဝဲဒၣ်လၢ လ့ၤက့ၢ်ကီးတၢ်သူၣ်ထီၣ်အလီၢ်မ့ၢ်ဂ့ၤမ့ၢ်နီၤ, အဃိန့ၣ် ခဲအံၤယကနုာ်လီၤသံကွၢ်အီၤ ဒီးယကနုာ်လီၤသံကွၢ်အီၤ ဘၣ်ဃးလၢတၢ်ဂ့ၢ်လၢ ဖဲအပူၤကွံာ်တသီခံသီသၢသီန့ၣ် ဝဲဒၣ်သုးခိၣ်ဆံၣ်သူးမ့ၢ်ဂ့ၤ, သုးခိၣ်စတံမ့ၢ်ဂ့ၤ, ဒီးပယီၤသုးမ့ၢ်ဂ့ၤ, ဝံၤဒီးဖဲန့ၣ် အဝဲဒၣ်သုးခိၣ်စးအီၤနာ်က့ ပၢ်စ့ၢ်ကီးလၢတၢ်လဲၤထံၣ်လီၤအိၣ်သကိးတၢ်လၢကမျၢၢ်သ့ၣ်တဖၣ်မ့ၢ်နီၤ, အဝဲအီၤဒ်န့ၣ်မ့ၢ်ပှၤလၢပှၤလဲၤအိၣ်ဖှိၣ်အကျါဒီး အဝဲပာ်ထွဲမ့ၢ်နီၤ, အဝဲဒၣ်ပဒိၣ်ဖးတယၢ်န့ၣ်, အဃိန့ၣ် တၢ်ဂ့ၢ်ကီလၢ တၢ်ဂ့ၢ်လၢ စကစ စုတီၤဖီလာ် ပကတဲကသိး BGF သ့ၣ်တဖၣ်ဒီး အဝဲဒၣ်ပယီၤသုးသ့ၣ်တဖၣ်ဒီး BGF သ့ၣ်တဖၣ်န့ၣ် ဟဲနုာ်လီၤသံကွၢ် ဟဲတဲတၢ်ဂ့ၢ်တၢ်မနုၤလဲၣ်, ဒီးဟဲစံးဝဲဒၣ်ကမျၢၢ်တၢ်မနုၤသ့ၣ်တဖၣ်လဲၣ်, တၢ်လၢအဝဲနၢ်ဟူထွဲ ဒီးတၢ်လၢအဝဲသ့ၣ်ညါထွဲဝဲသ့ၣ်တဖၣ်မ့ၢ်နီၤ, အဃိန့ၣ် ယအိၣ်ဒီးတၢ်ရဲၣ်တၢ်ကျဲၤလၢယကသံကွၢ်အီၤ, တၢ်ဂ့ၢ်ကီဒ်န့ၣ် ကမျၢၢ်သ့ၣ်တဖၣ်အီၤဒ်န့ၣ် ကသ့ၣ်ညါထွဲအိၣ်ဝဲတနီၤလၢ DKBA သုးခိၣ်ကျၢၢ် အတၢ်စံးတၢ်ကတိၤမ့ၢ်ဂ့ၤ, ဒီးလၢအဝဲဒၣ်သုးခိၣ်ဆံၣ်သူး အတၢ်တဲဘၣ်ဃးလၢ အဝဲဒၣ်တၢ်က့ၤထီၣ်ကၠိထီၣ်ကီၢ်မ့ၢ်ဂ့ၤ, တၢ်က့ၤလုၢ်အီၣ်ဂ့ၤသးသမူလၢ ဟီၣ်အဝဲဟံၣ်ဃီမ့ၢ်ဂ့ၤမ့ၢ်နီၤ, ဒီးတၢ်ဘံၣ်တၢ်ဘၢအကျိၤအကျဲမ့ၢ်ဂ့ၤ, အဃိန့ၣ် အဝဲတၢ်တခါဒီး အကဲဝဲဒၣ်တၢ်ထံၣ်လီၤအိၣ်သကိးသးတဘျီလၢဖလူဟီၣ်ကဝီၤပူၤမ့ၢ်နီၤ, အဃိန့ၣ် တချုးလၢယနုာ်လီၤလၢ interview ဒံးဘၣ်န့ၣ် ယကဒုးကွၢ်သုဘၣ်ဃးလၢ သုးခိၣ်ဆံၣ်သူး တၢ်စံးတၢ်ကတိၤဖုၣ်ကိာ်ဖိ ခဲကဒီးပကလဲၤကဒါအံၤလၢတၢ်နုာ်လီၤ interview ဝဲဒၣ်ပဒိၣ်ဖးတယၢ်လၢဟံးမူဟံးဒါလၢလ့ၤက့ၢ်ကီး ဟီၣ်ကဝီၤပူၤ အတၢ်ထံၣ်အတၢ်ပာ်သးအိၣ်ဒ်လဲၣ်န့ၣ်လီၤ. ခဲအံၤခိးဒိကနၣ်ဘၣ်တက့ၢ်နီၤ, ခဲအံၤကနုာ်လီၤသံကွၢ်အီၤလီၤ. နီၣ်ဂံၢ်တၢဟီန့ၣ်ဒီး လၢနသု အဝဲန့ၣ် မ့ၢ်ဒၣ်ပကညီလၢအအိၣ်ထူလံၤဖဲအံၤ လၢတၢ်သိၣ်ဖျးအီၣ်လုၢ်လီၤသးသမူ နီၣ်ဂံၢ်တၢတၢ်ကီတၢ်ခဲတထံၣ်န့ၣ် ပကတဲသကိး ခံထံၣ်တထံၣ်န့ၣ် ဒ်သိးလၢအဝဲန့ၣ် တၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့ဒီးအဝဲန့ၣ် တၢ်အိၣ်ဆူၣ်အိၣ်ချ့ အဝဲန့ၣ်ဒီး ပကတၢၢ်ပီၣ်သကိး ခံထံၣ်လံ. နီၣ်ဂံၢ်သၢ အကီဒိၣ်ကတၢၢ်လၢ အဃိသတးန့ၣ် ဒ်သိးလၢနသုတၢ်ပာ်ဖျါဘၣ်တနံၤညါအံၤန့ၣ် ဒ်သိးမုၢ်ကီၢ်ထံဘီကီၢ်တၢ်ဂ့ၢ် လိၣ်ဂ့ၤပာ်လိတၢ်ဂ့ၢ် ဒ်သိးလၢကန့ၢ် ယကတၢၢ်ပီၣ်သကိးလၢအဂ့ၤကတၢၢ် မ့မ့ၢ်ဒ်သိးလၢမ့ၢ်ဝါခံတဝီ မုၢ်ကီၢ်နသုကအိၣ်ကဒါက့ၤသ့အဂီၢ်န့ၣ် ပကတၢၢ်ပီၣ်သကိး ပကပာ်ဖျါထီၣ်လၢတၢ် ပကတဲဖဲပယီၤတကပၤလီၤဒ်ပတဲတသ့ဒီး ပဘၣ်တဲဘၣ်တကပၤ နမ့ၢ်တၢၢ်လီၤလၢတၢ်တၢၢ်ယါန့ၣ် ကတၢၢ်တသ့ဘၣ်, ကတၢၢ်တသ့ဘၣ်. မ့ၢ်ဝံၤဒီး ဒ်သိးလၢလ့ၤက့ၢ်ကီးန့ၣ် လၢညါခါန့ၣ် အတမ့ၢ်လၢအဝဲပကဲယူၤ တၢ်ကမၣ်တမ့ၢ်ဒံးဘၣ်. ပယီၤန့ၣ် ကဲထီၣ်စ့တၢ်လီၢ်တၢ်လီၤ, ကဲသုးမံသမိးကဲစ့ အကဲကယၤ, ယတဲပၠးဒီးအဝဲန့ၣ် ကိးယၤနၤဒီး ယတဲပၠး, ယတဲကၠီဧၢ ယတဲတဲဝဲလၢကလဲၤစ့ဝဲတၢ်လီၢ်တၢ်လီၤ တဲဝဲ, မ့မ့ၢ်ကဟဲစ့တၢ်လီၢ်ဒီးဟဲစ့မး တဲဝဲ လဲၤဝဲတဘျီဝံၤတဘျီ ခံဘျီဝံၤ သၢဘျီတဘျီမးဘၣ်ဒီးတၢ်ဒုးန့ၣ်ကဲထီၣ်လီၤန့ၣ်လီၤ. အဃိသတးန့ၣ် ပပာ်ဒ့ၣ်ပာ်ကမၣ်လၢအဝဲန့ၣ် တမ့ၢ်ဒံးဘၣ် သုဝဲဒီးဒီကတၢၢ်လီၤမ့ၢ်သး, မ့ၢ်ဝံၤဒီးပမ့ၢ်ကွၢ်က့ၤတၢ်တခါန့ၣ်အီၤန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးမနုၤလဲၣ်န့ၣ် ဟဲကဲထီၣ်သးလၢအဝဲန့ၣ် ပကတဲဒ်လဲၣ်လၢတၢ် သုးဃံဆိန့ၣ် အဝဲန့ၣ်တၢ်ဆိ အဝဲဘၣ်ဃးလၢမၤကၢန့ၣ် လၢဖလူအပူၤန့ၣ် ပထံၣ်ဘၣ်ဒၣ်လၢ DKBA သုးခိၣ်ကျၢၢ်မ့ၢ်ဂ့ၤ ဝံၤဘျီဒီးလၢ အဝဲဒၣ် BGF အနၢ်ရဲၣ်ခိၣ်ကျၢၢ်မ့ၢ်ဂ့ၤ အတၢ်ဟဲနုာ်လီၤ အိၣ်သကိးဝဲဒၣ်ကမျၢၢ်တခါအဖီခိၣ်န့ၣ် ပသ့ၣ်ညါဝဲဒၣ်လၢနအိၣ်ဖဲန့ၣ်ယံၤမ့ၢ်နီၤ. အဃိန့ၣ် တၢ်ဂ့ၢ်တခါအဖီခိၣ်န့ၣ် နကတဲဒုးသ့ၣ်ညါပှၤကသ့ဧါ, အဝဲသ့ၣ်ဟဲတၢ်ရဲၣ်တၢ်ကျဲၤတၢ်မနုၤသ့ၣ်တဖၣ်လဲၣ်, ဒီးဟဲစံးဟဲကတိၤတၢ်မနုၤသ့ၣ်တဖၣ်လဲၣ်, နတဲဒုးသ့ၣ်ညါဝဲဒၣ်ထံဖိကီၢ်ဖိကသ့ဧါ. မ့ၢ်မ့ၢ်မ့ၢ်, သ့မးဘၣ်. အဓိကတော့ ဟဲဝဲခီဒိ ဟဲအိၣ်ဖှိၣ်လၢ ဒူဖိသဝီဖိကက့ၤမၤဘၣ်စံးမၤဘၣ်ကျိၤအဂီၢ်တၢ်တဖၣ်န့ၣ် အဓိကလီၤမး မ့မ့ၢ် တၢ်ဂ့ၢ်ခိၣ်တီ လၢတၢ်ဘံၣ်တၢ်ဘၢတကပၤမး အဝဲသ့ၣ်ဟ့ၣ်ဝဲဒၣ်ကမျၢၢ်န့ၢ်စ့ၢ်ကီးဧါ လၢ BGF DKBA တကပၤန့ၣ် အဲၣ်ဒိးဝဲဒၣ်လၢကမျၢၢ်သ့ၣ်တဖၣ်က့ၤလီၤတခါအဖီခိၣ်န့ၣ် အဝဲဒၣ်မ့ၢ်အဝဲသ့ၣ်ဟ့ၣ်စ့ၢ်ကီးတၢ်ဘံၣ်တၢ်ဘၢန့ၢ်ဧါ. မ့မ့ၢ်လၢနဲနၤတဂၤအီၤဒီး နထံၣ်လၢကြၢးဝဲဘၣ်ဝဲလၢကမျၢၢ်သ့ၣ်တဖၣ်န့ၣ် က့ၤလံစ့ၢ်ကီးဧါ. လၢကက့ၤဂီၢ်ဃီဒီး ကမျၢၢ်အါတက့ၢ်ဃီဒီး မၤသးပတဲဒိ သးတဆူၣ်ဒံးဘၣ်နၤ တၢ်တခါလၢကမျၢၢ်မ့ၢ်ဂ့ၤ လၢယၤတဂၤတၢ်ထံၣ်နာ်က့မး ဘၣ်မတၤဒ်လဲၣ်ဒီး တၢ်ဒုၣ်ဒါနာ်က့န့ၣ် တၢ်လီၢ်လၢအဝဲသ့ၣ်အိၣ်ပာ်ဒီးအိၣ်ဒံးဝဲကွ့ၢ်ကွ့ၢ်လီၤမး. အဃိန့ၣ် သဝီဖိတနီၤနီၤန့ၣ် ပာ်ဖျါထီၣ်ဒ်သိးပစံးဒၣ်ပလူဖိသ့ၣ်န့ၣ် ပလူဖိပယီၤမ့ၢ်အိၣ်ဒီး ပက့ၤအိၣ်ပသးတနၢၤဘၣ်. ဒီးလၢထံမဲာ်ဝါခံမ့ၢ်ဂ့ၤဒီး တနီၤနီၤသဝီ သဝီတဝီဖိ ခိၣ်နၢ်တဖၣ်နာ်က့ဒီး ပာ်ဖျါလၢပမ့ၢ်ဘၣ်က့ၤအိၣ်နာ်က့ဒီး ခီဖျိလၢပယီၤအိၣ်လၢပသဝီပူၤအဃိ ပက့ၤအိၣ်သးတနီၤ တၢ်ဘၣ်ဒီး သဝီဖိပာ်ဖျါထီၣ်အဝဲသ့ၣ်မး. အဝဲသ့ၣ်ဃီဒီးတဲဝဲတၢ်ဂ့ၢ်တခါဖီခိၣ်န့ၣ် အဝဲသ့ၣ်ဒီး ကမၤ အဝဲလၢ အဝဲ BGF နဲၣ်လၢခိၣ်ချၢမး တဲဝဲတၢ်တဖၣ်န့ၣ်ဒီး ခံခီယၢ်ပၤနာ်က့ သးကတၢၣ်ပီၣ်သကိးန့ၣ်မး ဝံၤလီၤတအါန့ၢ်တနွံဘၣ်န့ၣ် တၢ်ကဟ့ၣ်အဆၢတဲ တဲလီၤဝဲဒၣ်န့ၣ်လီၤမး. မ့ၢ်ဒၣ်အဝဲဒၣ်ဘၣ်ဃးလၢ တၢ်က့ၤထီၣ်ကၠိထီၣ်ကီၢ်မး အဝဲဒၣ်မ့ၢ် တၢ်လၢအဝဲတဲဝဲသ့ၣ်တဖၣ် လၢကြၢးလၢပနၢ်ဟူထွဲသ့ၣ်တဖၣ်မ့ၢ်ဂ့ၤ အဝဲန့ၣ်တဲဒုးသ့ၣ်ညါအါထီၣ်ပှၤကသ့ဧါ. ဝံၤဘျီဒီး ပနၢ်ဟူစ့ၢ်ကီးလၢသုးခိၣ်စတံတဲဝဲဒၣ်လၢ အဝဲဒၣ်ဘၣ်ဃးလၢ KNLA မ့ၢ်ကတဲအီၤဒုးကတဲဝဲလၢဖီၣ်စုကဝဲၤဒုးန့ၣ် ကဘၣ်ဝဲ KNLA လီၤမးနီၤ. လၢဘၣ်ဃးလၢဒုးတၢ်မးန့ၣ် န့ၢ်ဘၣ်အီၣ်ဘၣ်တၢ်လီၤ တခါအံၤဖီခိၣ်အီၤဒုးန့ၣ် နအိၣ်ဖဲတၢ်ခဲန့ၣ်ပူၤအီၤန့ၣ် နကတဲဒုးသ့ၣ်ညါအါထီၣ်ပှၤတစဲးဖိမး လၢတၢ်ဂ့ၢ်တခါအံၤဖီခိၣ်နထံၣ်ဒ်လဲၣ်. ဒီးအဝဲခီဒုးတၢ်ပှၤတဲလၢဒီး တဲလီၤတၢ်ဒီးအဝဲ ပှၤဟ့ၣ်ခွဲးလၢတဲဒၣ်ဒီးအဝဲတဲလီၤဝဲဒ်န့ၣ်လီၤမး. တၢ်တခါဃီဒီး လၢနီၢ်တဂၤဂီၢ်ဒီး ယတအဲၣ်ဒိးတဲလၢမၤဆဲးတဒံးဘၣ်မး, ယတအဲၣ်ဒိးမၤဆဲးတၢ်ဝဲန့ၣ်တၢ် အတၢ်စံၣ်စိၤဒီးကစၢ်ဒီးအဝဲ ကမျၢၢ်ကစၢ်တဲဒၣ်ဝဲမးနီၤ. လၢနဲနၤတဂၤ နဘၣ်မူဘၣ်ဒါလၢလ့က့ၢ်ကီးတကပၤအသိးန့ၣ် ကြၢးလၢကမျၢၢ်သ့ၣ်တဖၣ်န့ၣ်က့ၤလံဧါ, မ့တမ့ၢ်ကြၢးက့ၤလံဧါ တကြၢးက့ၤလံဧါ ဒီးနအဲၣ်ဒိးတဲဝဲဒၣ်ကမျၢၢ်တၢ်မနုၤသ့ၣ်တဖၣ်လဲၣ်. တၢ်အိၣ်သးဃီ ပကွၢ်လၢတၢ်အိၣ်သးခါ တၢ်ဝဲခံခီယၢ်ပၤ တၢ်ပဝဲဒၣ်ပလ့က့ၢ်ကီးန့ၣ် အိၣ်ဝဲလၢခံခီယၢ်ပၤကဆူးမး ခဲအံၤလၢဘၣ်မနုၤလၢမ့ၢ်ကွၢ်လၢဝဲဒီးပယီၤတၢ်အိၣ်သး အဝဲပၢ်လၢပ သုးမုၢ်ဒိၣ်အိၣ်တၢ်အိၣ်သးတဖၣ်န့ၣ် နအိၣ်လၢကဆူးဒီး ယကနၣ်တၢ်ပၢ်န့ၣ်ဃီဒီး ပကက့ၤဂီၢ်ဒီး တကြၢးဒံးဘၣ် ယထံၣ်ယၤလီၤမး. အဝဲဒၣ်သံကွၢ်ဒၣ်နၤဒီး သုးခိၣ်ဆံၣ်သူးတဲဝဲဒၣ်ဘၣ်ဃးလၢတၢ်ဟ့ၣ်ဝဲဒၣ်ကၠိသရၣ်ကိၣ်ပှ့ၤသ့ၣ်မနုၤသ့ၣ်တခါန့ၣ် အဝဲတဲဝဲဒၣ်ဖဲဖလူအဂီၢ်တခါလီၤ. မ့တမ့ၢ်လၢသုးက့လၢအဝဲလၢသုးက့ဃုဒီဘ့ၣ်အဂီၢ်ဃီတဂၤန့ၣ် တမ့ၢ်ဘၣ် ဖဲပှၤဃ့မၤဖျိးဖဲသုးက့ဃု ပတၢ်နီၣ်မုၢ်ထီၣ်ပာ်လီၤမး ကၠိန့ၣ်ဘၣ်ယၤထၢတုၤဖဲသ့ၣ်ဘီဘိလီၤမးတၢ် အဝဲတၢ်ဟဲအီၤဒုန့ၣ် ကဲဝဲဒၣ်ဖဲလၢတၢ်ကူၣ်ဘၣ်ကူၣ်သ့တခါလီၤ. လၢတၢ်ဂ့ၢ်လၢဃၣ်ဃၢၤအီၤဒုန့ၣ် အတဲထီၣ်ဖျဲးဝဲအိၣ်တခါခါယၤ ထီၣ်ဖျဲးဝဲအဒံးအီၤဒုလၢကမျၢၢ်ကဖံးအီၣ်မၤအီၣ်တခါဒီး အဝဲသ့ၣ်ကဘၣ်ကျဲၤဝဲဒ်လဲၣ် ကဘၣ်ကျဲၤန့ၢ်ဝဲဒီး ဒီးပယီၤအဲၣ်ဒိးတဲဝဲဒ်န့ၣ်တခါလီၤမး ဒံးကးဒီးတၢ်ကူၣ်ဘၣ်ကူၣ်သ့ဒီး အဝဲမၤစၢၤဝဲဒ်န့ၣ်လီၤမး. မ့ၢ်မ့ၢ်မ့ၢ် လၢတၢ်က့ၤသုးလီၢ်သုးကျဲအီၤဒုန့ၣ် အဝဲတၢ်ကဲသိးပကတဲဝဲဒၣ်ပယီၤသုးကက့ၤလီၤမ့ၢ်ဂ့ၤ လၢအဝဲသ့ၣ်တၢ်အုၣ်ကီၤအိၣ်တခါခါယၤလၢအဝဲဟ့ၣ်ဝဲန့ၣ် အိၣ်ခီမးဝဲန့ၣ်ခီဒီး အုၣ်ကီၤလီၤဝဲဒီးတအိၣ်ဒံးဘၣ် တဲဒၣ် ကကျဲၤပၠးပှၤတအါန့ၢ်တနွံဘၣ်ဒီး ကဟ့ၣ်သုဆၢဝဲတဲပှၤဒ်န့ၣ်လီၤ. မ့မ့ၢ်လၢသုးဒုကထံၣ်ဝဲအဂီၢ်ဒုန့ၣ် အဝဲအၢၣ်လီၤဝဲတသ့တဘၣ်နီၤ, အဝဲဆၢတဘၣ်ဘၣ်. အဃိန့ၣ် မ့မ့ၢ်အဃိန့ၣ် ဘၣ်အိၣ်ခိးဝဲလၢကကျဲၤဝဲမး တနွံမ့ၢ်ပၢဝဲမ့ၢ် ကဒုးသ့ၣ်ညါဝဲတခါခါယၤမး. မ့ၢ်တၢ်ရဲၣ်တၢ်ကျဲၤအိၣ်လၢကဟဲက့ၤလီၤ ကဟဲလီၤထံၣ်လိာ်သးလၢကမျၢၢ်န့ၣ်ဧါ. တၢ်ကျဲၤတခါန့ၣ် တအိၣ်လၢၤဘၣ်မးဘၣ်ယၤ, တနီၣ်အိၣ်တဲဝဲဒၣ်လဲၣ် ခီလၢအိၣ်ဃီတခါလၢအိၣ်တဲ ပကကျဲၤကွၢ် သနာ်က့ဒီး ယံာ်အါနာ်က့ဒီး တသ့ဘၣ်သ့ဒီး ပကကျဲၤကွၢ် မ့ၢ်တအါန့ၢ်တနွံဘၣ်ဃီဒီး ပကဟ့ၣ်ညီဆၢကန့ၢ်တခါခါ အဝဲတဲကလီၤမး. မ့ၢ်လၢကမျၢၢ်တကပၤမး လၢအဝဲသ့ၣ်ခဲခဲအီၤဒုန့ၣ် ခဲန့ၣ် တုၤဝဲဒၣ်လၢတၢ်စူၤခါဒီး စူၤထီၣ်လံမးနီၤ, လၢကမျၢၢ်အတၢ်ဃ့ၢ်မှံဟးဖျိးမ့ၢ်ဂ့ၤ ဒီးအတၢ်လိၣ်နီၢ်နီၢ် ဒီးခဲခဲန့ၣ် ထံၣ်ဘၣ်တၢ်ကီတၢ်ခဲလၢတၢ်ဆူးတၢ်ဆါမ့ၢ်ဂ့ၤ လၢတၢ်အီၣ်တၢ်အီတကပၤမ့ၢ်ဂ့ၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်ဂ့ၢ်ကီဝဲန့ၣ် မ့ၢ်တၢ်ဂ့ၢ်ကီလၢအဝဲသ့ၣ်ထံၣ်ဘၣ်ဝဲတၢ်တၤလၢအဝဲဒၣ်ကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ်န့ၣ် တၢ်တၤတၢ်ဂ့ၢ်ကီဒီး အခဲအံၤဒီး ပအိၣ်ဒ်လဲၣ်တၢ် အဒိၣ်ကတၢၢ်တၢ်မုၢ် ပတၢ်လိၣ်ဘၣ်ဃီမး ပကွၢ်နမတၤဒီး ပမိၣ်သးက့ၤလၢဒူသဝီလၢဟံၣ်လၢဃီက့ၤ ဘၣ်ဆၣ်န့ၣ်ခဲအံၤဒီး ပမ့ၢ်ဝဲဒီးတၢ်စူၤက့ၤဒီး ဘၣ်အိၣ်ဒၣ်ဆိလၢနာ်က့ဒီး ပကတဲဒ်ပကတဲကတီၤန့ၢ်ဝဲသ့ၣ်က့ၤမး ပတၢ်လီၢ်ကီးတီၤဒီးနာ်က့ မ့ၢ်ဃီဒီးပကတဲယၤလဲၣ်တခါအံၤဒီးတၢ် အကါဒိၣ်ကတၢၢ်တခါန့ၣ် တၢ်ကူၣ်ဘၣ်ကူၣ်သ့တခါဃီန့ၣ် ဘၣ်မတၤလဲၣ် ပအိၣ်ဒၣ်န့ၣ် ပကသူၣ်ထီၣ်ဆီထီၣ်က့ၤန့ၣ် ဖဲတၢ်ဂ့ၢ်ကီမး ဘၣ်မတၤလဲၣ် လၢပဘၣ်သ့တမံၤမၤတမံၤပမၤယၤမး တလဲၤဝဲလၢအဂ့ၢ်ဝီဘၣ်မး သနာ်က့ဒီး ဒ်သိးဖိသၣ် တသးပ့ၤနီၣ်ဝဲကွဲးလံာ်ဖးလံာ်ဘၣ်အဂီၢ်ဒီး ဖဲတၢ်သ့အိၣ်ဘၣ်တမံၤဒီး ပကမၤယၤလီၤမး တၢ်တၤတခါဒီး တၢ်ကူၣ်ဘၣ်ကူၣ်သ့တခါမ့ၢ်ဂ့ၤဒီး ပှၤခါဆူညါပမ့ၢ်တဲလၢအနံၤသီမ့ၢ်ထီထီၣ်လီၤဒီး တၢ်ဂ့ၢ်ကီဒီးလၢတၢ်အီၣ်တၢ်အီသ့ၣ်တဖၣ်မး ဒီးလၢတၢ်ဖံးတၢ်မၤတအိၣ်ဘၣ် ပတဲဒိးခါအံၤဒီး လီၤဆီဒၣ်ပလီၢ်ကဝီၤဒီတဘ့ၣ် တၢ်ဖံးတၢ်မၤတနံၣ်ညါအံၤ ပှၤကမၤအီၣ်ဘုခ့ကျိာ်မ့ၢ်ဂ့ၤ ကမၤစံာ်မ့ၢ်ဂ့ၤနာ်က့ဒီး လၢတၢ်အိၣ်သးတခါဖီခိၣ်ဒီး သုဖိတဝီဖိနာ်က့ အသးတနၢၤဒံးဘၣ်မး. မ့ၢ်လၢတၢ်ကၠိချံတကပၤဒုန့ၣ် အဝဲအိၣ်ယၤ လၢတၢ်ဟၢဖၢတမုာ်ဘၣ်. တၢ်ဖၢတမုာ်တအိၣ်ဘၣ်ခါ အသးညီဃၣ် တၢ်မုာ်တၢ်စူၤလီၤယၤဘၣ်. မ့ၢ်မ့ၢ်မ့ၢ် ဒီးယဆိကမိၣ်လၢတၢ်ခဲလၢာ်ဒီး တၢ်ဂ့ၢ်တခါဖီခိၣ်ဒုန့ၣ် ကမျၢၢ်သ့ၣ်တဖၣ်ကသ့ၣ်ညါထွဲပာ်စၢၤတနီၤလံ ဒီးအဝဲဒၣ် ဒီးတၢ်ဂ့ၢ်လၢ ယတသံကွၢ်ဘၣ်နၤဘၣ် တၢ်လၢနအဲၣ်ဒိးဖၢပှဲၤအါထီၣ်က့ၤအိၣ်တခါခါဒံးဧါ ဘၣ်မနုၤဃိလဲၣ်န့ၣ် ခဲကဲအီၤဒုန့ၣ် မ့ၢ်ကွၢ်ဒၣ်ဖျါဒ်သိးဒီးထံလီၢ်ကီၢ်ပူၤန့ၣ် အဝဲသ့ၣ်ပကတဲလဲၣ် အတၢ်ထံၣ်အီၤဒုန့ၣ် ကအိၣ်ဝဲတမံၤဒီးလၢပဝဲဒၣ်လၢပှၤအိၣ်လၢကီၢ်ချၢသ့ၣ်တဖၣ်ဒီးတၢ်ထံၣ်ကအိၣ်ဝဲဒၣ်ဂၤမံၤဂၤမံၤမးနီၤ. သနာ်က့ ကဲသိးတၢ်ထံၣ်တခါအံၤကအိၣ်တခါဃီအဂီၢ်ဒုဒီး နအဲၣ်ဒိးတဲတၢ်ကတိၤလၢခံကတၢၢ်အိၣ်တခါခါဒံးဧါ. တအိၣ်ဘၣ်မးသး ယဲနီၤ ဘၣ်ယၤ အိၣ်ခိးကနၣ်ယၤမး တၢ်တဲဝဲဒၣ်တအါန့ၢ်တနွံဘၣ်ဒီး တနွံကဟဲဆူမဲာ်ညါဒီး ပကနၣ်လၢဝဲကကျဲၤဝဲကသ့ဝဲဒ်လဲၣ်ဂီၢ်ဒု တနၤလၢ အသၢဒုကန့ၢ်ဂၤတခါခါဒီး ဝဲကကျဲၤဝဲဒ်လဲၣ်ဒ်လဲၣ်မး တၢ်တခါန့ၣ်. မ့ၢ်မ့ၢ်မ့ၢ် တၢ်လၢဖးဒိၣ်နီၤ လၢနဟ့ၣ်ပှၤတၢ်စံးဆၢဖိလၢပကြၢးသ့ၣ်ညါထွဲနီၤ.